မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး Leadership and the Bible, တၢ်ကဲခိၣ်ကဲနၢ်ဒီးလံာ်စီဆှံ, ဒီးခဲအံၤန့ၣ် ပကမၤလိသကိးလံာ်စီဆှံအလီၢ်လံၤတကတြူာ် လၢခံကတၢၢ်တဘ့ၣ် လၢအမ့ၢ်ဝဲဒၣ်လံာ်မၤလကံ, ဒီးအဝဲအံၤန့ၣ်ဒီးမ့ၢ်ဝဲဒၣ်လံာ် 38 ဘ့ၣ်တဘ့ၣ်, အဂ့ၢ်ဒ်အံၤ, အဝဲန့ၣ် ဒ် Robert Clinton န့ၣ် အဝဲပာ်ဖှိၣ်တဂၤ, တၢစီၤပၤ ခံစီၤပၤန့ၣ် ပာ်ဒ်သိးဒီး လံာ်စီဆှံတဘ့ၣ်ဃီ leadership lessons တဘ့ၣ်ဃီ, အဃိသတးန့ၣ်ဒီး လံာ်စီဆှံအလီၢ်လံၤတကတြူာ်န့ၣ် အိၣ် 39 ဘ့ၣ်, ဘၣ်ဆၣ်က့အီၤန့ၣ်ဒီး lessons န့ၣ် အဝဲဟ့ၣ်တ့ၢ်ဃာ်ဝဲ တၢ်မၤလိန့ၣ် ဟ့ၣ်ဝဲ 38 ဘ့ၣ်လီၤ. အဆိပဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. ပမၤလိသကိး leadership lessons ခိၣ်နၢ်အတၢ်မၤလိသ့ၣ်တဖၣ်လၢလံာ်စီဆှံအလီၢ်လံၤတကတြူာ် လံာ်တဘ့ၣ်ဘၣ်တဘ့ၣ်, ဒီးခဲအံၤပၢၢ်တုၤဆူလံာ်လၢခံကတၢၢ်တဘ့ၣ်လီၤ. ကစၢ်ယွၤကအိၣ်ဒီးပှၤဆိၣ်ဂ့ၤက့ၤပှၤ လံာ်မၤလကံ, ဒီးကစၢ်ကဟ့ၣ်ပှၤတၢ်ကူၣ်သ့ တၢ်သးဖးတၢ်သးဆးလၢခရံာ်ကစၢ်မံၤအဃိတက့ၢ်. ပၢ်ယွၤဧၢ, အၤမ့ၣ်. လံာ်မၤလကံဒ်ဒီး အဝဲန့ၣ်ပှၤကွဲးလံာ်ဒ်ဒီးမ့ၢ်ဒၣ် စီၤမၤလကံန့ၣ်လီၤ. အဝဲမ့ၢ်ဝဲဒၣ်အခီပညီန့ၣ် ဝံတဂၤလီၤ. အဝဲမ့ၢ်ပှၤလၢအဟဲက့ၤလၢတၢ်န့ၣ် ဆိၣ်မၢကဲကုၢ်န့ၣ်လီၤ. ဒီးအဝဲဒၣ် ကွဲးစ့ၢ်ကီးတၢ်ပရၢဆူပှၤလၢအဟဲက့ၤလၢတၢ်ဆိၣ်မၢကဲကုၢ်တဖၣ်အအိၣ်အံၤန့ၣ်လီၤ. အဝဲအံၤ လံာ်စီဆှံတဘ့ၣ်အံၤ အခီပညီန့ၣ်န့ၣ် အတၢ်ကလုၢ်ထူန့ၣ်လီၤ. အတၢ်ကလုၢ်ထူန့ၣ် အိၣ်ဝဲဒၣ်ဖဲအဆၢဒိၣ် 4 အဆၢဖိ 1 ဒီး 2 လီၤ. အဆၢဒိၣ် 4 အဆၢဖိ 1 ဒီး 2 န့ၣ်စံးဝဲဒၣ်, အဂ့ၢ်ဒ်အံၤ, ကွၢ်ကွၢ်, တၢ်လၢမုၢ်တနံၤန့ၣ် ဟဲဝဲလီၤ. ကအီၣ်တၢ်ဒ်ဖးကပူၤအသိးန့ၣ်, ဒီးကယဲၢ်ပှၤလၢအပာ်ထီၣ်ထီအသး, ကယဲၢ်ပှၤလၢအမၤတၢ်တတီတလိၤကိးဂၤဒဲးန့ၣ် ကကဲထီၣ်လီၢ်အကမူၣ်, ဒီးမုၢ်တနံၤလၢအဟဲဝဲန့ၣ် ကဆူၣ်ထီၣ်ကွံာ်အီၤလီၤ. တၢ်သုးမုၢ်ဂီၢ်မုၢ်ယွၤစံးဝဲဒၣ်, ဒီးတၢ်အဂံၢ်မ့ၢ်ဂ့ၤ, တၢ်အဒ့မ့ၢ်ဂ့ၤ, တပာ်လီၤတဲာ်ဘၣ်လၢအဂီၢ်ဘၣ်. မ့မ့ၢ်ပှၤလၢအပျံၤယမံၤသုးဝဲသ့ၣ်အံၤ, တၢ်တီတၢ်လိၤအမုၢ်ကဟဲထီၣ်န့ၢ်သု. အဝဲလံာ်မၤလကံအံၤန့ၣ် အဝဲတဲဒၣ် တၢ်တီတၢ်လိၤပှၤလၢအပျံၤကစၢ်ယွၤန့ၣ်, တၢ်တီတၢ်လိၤအမုၢ်ကဟဲထီၣ်န့ၢ်သု, ဒီးတၢ်မၤဘျါက့ၤတၢ်ကအိၣ်ဝဲလၢအဒံးဆ့အလိၤ, ဒီးသုကဟးထီၣ်, ဒီးစံၣ်ထီၣ်လၢတၢ်သးခုအဃိ, ဒ်ဂီၤဖံးဖိလၢကရၢပူၤအသိးန့ၣ်လီၤ. အခီပညီ တၢ်တီတၢ်လိၤအမုၢ်န့ၣ်ကဟဲထီၣ်, ဒီးတၢ်မၤဘျါက့ၤ တၢ်ကဟုကယာ် တၢ်မၤဂ့ၤမၤဘျုးဆၢန့ၣ် ကအိၣ်ထီၣ်ဒီး အခီပညီန့ၣ် ယွၤအသိဖိဆၢန့ၣ် ကစံၣ်ထီၣ်ဒ်သိဖိလၢကရၢပူၤအသိးလီၤ. အဝဲအံၤန့ၣ်မ့ၢ်တၢ်ကလုၢ်ထူလီၤ. အဆၢဒိၣ် 4 အဆၢဖိ 1 ဒီး 2 လီၤ. လံာ်စီဆှံတဘ့ၣ်အံၤန့ၣ်န့ၣ် မၤသးဒ်သိးဒီး အခီပညီန့ၣ် ကစၢ်ယွၤကတိၤတၢ် ဒီးအပှၤဂီၢ်မုၢ်, ဒီးအပှၤဂီၢ်မုၢ်သံကွၢ်ထီၣ်တၢ်, ဘၣ်မနုၤအဃိလဲၣ်, မနုၤအဃိလဲၣ်, အဝဲအံၤန့ၣ်န့ၣ် ဝံအီၤန့ၣ်ကွဲးတၢ်ပရၢတဘ့ၣ်ဒ်အမ့ၢ် အခီပညီပှၤကတိၤလိာ်သး ခီဆၢခီဆၢတၢ်, ဒီးအတၢ်သံကွၢ်ယဲအိၣ်ဝဲနီၤ. တၢ်သံကွၢ်တၢတမံၤအံၤန့ၣ်န့ၣ် မ့ၢ်ဝဲဒၣ် နအဲၣ်တ့ၢ်ပှၤဒ်လဲၣ်. အဝဲပှၤဂီၢ်မုၢ်န့ၣ် တဲက့ၤကစၢ်ယွၤ, နအဲၣ်တ့ၢ်ပှၤဒ်လဲၣ်. ယွၤစံးဝဲဒၣ်, ဘၣ်ဆၣ်ဒီးသုစံး, နအဲၣ်တ့ၢ်ပှၤဒ်လဲၣ်. အခီပညီ ကစၢ်ယွၤအဲၣ်ပှၤန့ၣ် တဘျီတခီၣ်န့ၣ် ပတနၢ်ပၢၢ်ဘၣ်. တၢ်သံကွၢ်ခံခါတခါန့ၣ် ဒီးသုစံး, အဆၢဒိၣ် 6 အကတၢၢ်ဖိန့ၣ်, ပတပာ်ကဲဘၣ်နမံၤဒ်လဲၣ်. အခီပညီ ကစၢ်ယွၤန့ၣ် ပဘၣ်ပာ်ကဲမံၤ, ဒီးကစၢ်ယွၤတဲ သုတပာ်ကဲယမံၤဘၣ်, ဒီးအဝဲပှၤဂီၢ်မုၢ်န့ၣ်တဲဒၣ်လၢ ပတပာ်ကဲနမံၤဒ်လဲၣ်. ဒီးသၢခါတခါန့ၣ်, သုမၤဘူၣ်တၢ်အီၣ်ဘၣ်အၢလၢယတၢ်လုၢ်လီၢ်အဖီခိၣ်, ဒီးသုစံး, ပမၤဘၣ်အၢနၤဒ်လဲၣ်. အဝဲသၢခါတခါန့ၣ်ဒီး အဆၢဖိ 7 န့ၣ်န့ၣ်, အခီပညီ တဘျီတခီၣ်န့ၣ်န့ၣ် ကစၢ်ယွၤအဲၣ်ပှၤ ပတသ့ၣ်ညါ, တဘျီတခီၣ်န့ၣ် ပတပာ်ကဲကစၢ်ယွၤအမံၤ ပတသ့ၣ်ညါ, ပမၤဘၣ်အၢကစၢ်ယွၤန့ၣ် ပတသ့ၣ်ညါက့ၤ. အဃိသတးန့ၣ် ဝံအီၤန့ၣ်န့ၣ် ကတိၤတၢ်ဒ် အခီပညီန့ၣ်န့ၣ် ပှၤခံဂၤကတိၤလိာ်သကိးသးအတၢ်အသိး, ဒီးတၢ်သံကွၢ်လၢပှၤစံးအီၤန့ၣ်န့ၣ် ဒီးအပှဲၤအဆၢဒိၣ် 20 အဆၢဖိ 14 ခါတခါန့ၣ် မ့မ့ၢ်ဒ်န့ၣ်ဒီး ပမၤဟးဂီၤပပၢ်အတၢ်အၢၣ်လီၤအီလီၤ ဒီးလီလိာ်ပသး မ့ၢ်ဘၣ်မနုၤလဲၣ်. အဝဲအံၤန့ၣ်တဲဒၣ်လၢ ပၢ်တဂၤဃီအဆၢဖိ 10 န့ၣ် စံးဝဲဒၣ် 20 အဆၢဖိ 10 န့ၣ် ပအိၣ်ဒီးပၢ်တဂၤဃီတမ့ၢ်ဘၣ်. အဝဲဒၣ်န့ၣ် အခီပညီန့ၣ် သံကွၢ်က့ၤကစၢ်ယွၤဒ်န့ၣ်စ့ၢ်န့ၣ်လီၤ. ယဲၢ်ခါတခါန့ၣ်န့ၣ် စံးဝဲဒၣ်လၢ ဒီးတၢ်စံၣ်ညီၣ်တီအကစၢ်န့ၣ် မ့ၢ်အိၣ်ဖဲလဲၣ်. အဝဲအံၤန့ၣ် အဝဲန့ၣ် အဆၢဒိၣ် 20 လီၤ. အဆၢဒိၣ် 20 အဆၢဖိ 17 ကစၢ်ယွၤစံၣ်ညီၣ်တီတၢ်ဒ်လဲၣ်. အခီပညီဒ်အမုၢ်မဆါတနံၤညါအံၤအသိးန့ၣ်န့ၣ်ဒီး ဘၣ်ကွၢ်ဆၢၣ်မဲာ်တၢ်အကလုာ်ကလုာ်ဒီး ယွၤလၢအစံၣ်ညီၣ်တီန့ၢ်တၢ်လၢပဂီၢ် ပဘၣ်တၢ်နးတၢ်ဖှီၣ်လၢနံၣ်ဧိၤလါဧိၤအပူၤ ဒ်န့ၣ်စ့ၢ်န့ၣ်လီၤ. တၢ်စံၣ်ညီၣ်တီအကစၢ်န့ၣ် မ့ၢ်အိၣ်ဖဲလဲၣ်. ဒီးဃုခါတခါန့ၣ် ပကဟဲက့ၤကဒါဒ်လဲၣ်. အဆၢဒိၣ် 3 အဆၢဖိ 7 အခီပညီကစၢ်ယွၤတဲ ဟဲက့ၤကဒါဆူယအိၣ်ဒီး ဟဲက့ၤကဒါက့ၤဆူယအိၣ် ဒီးအခီပညီန့ၣ်န့ၣ် ယကဘၣ်ဆိၣ်ဂ့ၤဆိၣ်ဝါန့ၣ်လီၤ. အဝဲတဲဒၣ်လၢ ပကဟဲက့ၤကဒါဒ်လဲၣ် ဒီးတၢ်ဂ့ၢ်နွံမံၤတမံၤ တၢ်သံကွၢ်နွံမံၤတမံၤန့ၣ်မ့ၢ်ဝဲဒၣ် ပဟုၣ်နတၢ်လၢမနုၤလဲၣ်. အဆၢဒိၣ် 3 အဆၢဖိ 8 အဝဲပဟုၣ်နတၢ်လၢမနုၤလဲၣ်. တဘျီတခီၣ်ပှၤကညီန့ၣ်န့ၣ် အဲၣ်ဒိးဂ့ၢ်လိာ်ဘှီလိာ်သးဒီးကစၢ်ယွၤ ကစၢ်ယွၤ ဒီးအဃိသတး ပဟုၣ်နတၢ်မနုၤလဲၣ်. ပမၤအီၣ်မၤအီပတၢ် ပအီၣ်ပတၢ် ကစၢ်ယွၤတဲသုဟုၣ်တၢ်ဒီးလၢ 8 န့ၣ်န့ၣ်တဲဒၣ်လၢ အဆၢဒိၣ် 3 လီၤ. အဆၢဖိ 13 န့ၣ်စံးဝဲဒၣ် ပကတိၤတၢ်ထီဒါနၤလၢမနုၤလဲၣ်. သုကတိၤတၢ်ဆူၣ်ထီဒါယၤ, ယွၤစံးဝဲဒၣ်, ဘၣ်ဆၣ်ဒီးသုစံး, အခီပညီ ပကတိၤတၢ်ဆူၣ် ယွၤတထံၣ်ပှၤ, ယွၤတသးအိၣ်ပှၤ, ယွၤတကနၣ်ပှၤ, ယွၤတဒိကနၣ်, ပဘါထုကဖၣ်တၢ်ယံာ် ပမုၢ်လၢ်တၢ် ယဲန့ၣ်ယံာ် အဃိသတးန့ၣ်န့ၣ်ဒီး ပကတိၤထီဒါကစၢ်, ကစၢ်ယွၤန့ၣ် တအိၣ်ဒီးပှၤ တမၤစၢၤပှၤဒ်န့ၣ်စ့ၢ်. ဒီးဒ်သိးလၢတၢ်န့ၣ် အဖံတဂၤဘၣ် အမိၢ်တဂၤန့ၣ် ဘၣ်ဆူးဘၣ်ဆါတကလုာ်နၤ, အမိၢ်န့ၣ် အသးကအိၣ် 50 ဘျဲၣ်, အဖံတဂၤန့ၣ် 70, 80, အမိၢ်တဂၤန့ၣ် ပှၤဘါထုကဖၣ်တၢ်လၢအဂီၢ် ဘၣ်ဆူးဘၣ်ဆါ မ့ၢ်သရၣ်ကဒီးအဃိသတးဒီး ပှၤဘါထုကဖၣ်ဒ်သိးကဘျုးက့ၤဘျါက့ၤ, ဒီးအဖံတဂၤန့ၣ်န့ၣ် ပှၤတဘါထုကဖၣ်နီတမံၤ အသးအိၣ် 70, 80 လဲၤအတၢ်ကဲအတၢ်, ဒီးအလံၤမုၣ်တဂၤတဲ ကစၢ်ယွၤ, ကစၢ်ယွၤတမၤမနုၤမးဘၣ်န့ၣ်, အခီပညီန့ၣ် ဖံတဂၤအဂီၢ်စ့ၢ် ပှၤတဘါထုကဖၣ်တၢ်ဒီး ဖံတဂၤန့ၣ်အိၣ်ဆူၣ်ချ့အတၢ်, အမိၢ်တဂၤစ့ၢ် ပှၤဘါထုကဖၣ်န့ၣ်တၢ်လၢအဂီၢ်ဒီး ကစၢ်တမၤဘျါက့ၤ, ဒီးဒီးအမိၢ်ဝဲန့ၣ်စူးကွံာ်သးနီၤ, အဃိသတးန့ၣ်န့ၣ် တၢ်လၢပတဲ ပကတိၤထီဒါကစၢ်, ကစၢ်တမၤမနုၤမးဘၣ်န့ၣ်, ပှၤသးပှၢ်စ့ၢ် သးပှၢ်ဒၣ်အတၢ်, အိၣ်ဒၣ်အတၢ်, ပှၤဆါစ့ၢ် နဘါထုကဖၣ်ထဲကစၢ်တဒိ, အဃိသတးန့ၣ် ပကတိၤထီဒါကစၢ်ယွၤ လၢအခီပညီန့ၣ်န့ၣ် ကစၢ်ယွၤတမၤတၢ်နီတမံၤသ့ၣ်တဖၣ် အဃိသတးန့ၣ်ဒီးတဲဒၣ်လၢ သုကတိၤတၢ်ဆူၣ်ထီဒါယၤလီၤ. အဆၢဖိ 13 န့ၣ်, အဆၢဒိၣ် 3 အဆၢဖိ အဝဲအံၤန့ၣ်န့ၣ် မ့ၢ်လံာ်စီဆှံတဆၢဒိၣ်အံၤ တၢ်ပာ်ဖျါလၢကစၢ်ယွၤ ဒီးအခီပညီပှၤအံၣ်စရ့လး ပှၤယူဒၤဖိယဲကတိၤလိာ်သးတၢ်အံၤန့ၣ်လီၤ. ဒီးတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် nominalism လီၤ. တၢ်မ့ၢ်တၢ်ထဲမံၤဧိၤလီၤ. အခီပညီန့ၣ် ပမ့ၢ်တၢ်ထဲမံၤလီၤ. အကံၢ်အလဲတအိၣ်ဘၣ်. ပကဲပှၤခရံာ်ဖိစ့ၢ်မ့ၢ်န့ၣ် ပတအဲၣ်လံာ်စီဆှံဘၣ်. အိၣ်ဒၣ်ပတဲလီၤဂ့ၤပသးလီၤ. ပကဘၣ်ဖးလံာ်စီဆှံ ပကဘၣ်ဘါထုကဖၣ် ပကဘၣ်သူၣ်ဝံၣ်သးဆၢ စံးထီၣ်ပတြၢၤကစၢ်ယွၤ. အဝဲအံၤန့ၣ်ဒီး အဃိသတးန့ၣ် ပမ့ၢ်ဒၣ်ထဲ nominalism န့ၣ်လီၤ. အဃိသတးန့ၣ်ဒီး ဖဲတပူၤမ့ၢ်န့ၣ် ပာ်ဖျါထီၣ်ဒၣ်လၢ ပတသ့ၣ်ညါကစၢ်ယွၤအတၢ်အဲၣ်ဘၣ်. ပအိၣ်မူနအိၣ်မူအဒ်န့ၣ်လီၤ. ယွၤအတၢ်အဲၣ်တသ့ၣ်ညါ. အဃိသတးန့ၣ်န့ၣ်ဒီး ပအိၣ်ဒၣ် half-hearted လီၤ. အခီပညီ ပမၤတၢ်ကစၢ်ယွၤ ပသးတဝးလီၤ, တမ့ၢ်အလၢာ်ဘၣ်. အဃိသတးန့ၣ်န့ၣ်ဒီး အဝဲအံၤန့ၣ် မ့ၢ်လၢအခီပညီမနုၤအဃိလဲၣ်, တၢ်ကဲခိၣ်ကဲနၢ် nominal leadership လီၤ. ပှၤလၢအကဲခိၣ်ကဲနၢ်သ့ၣ်တဖၣ်စ့ၢ်ကီးန့ၣ် ကဲခိၣ်ကဲနၢ်တၢ်လၢအမံၤလီၤ. နီၢ်နီၢ်ခီန့ၣ်န့ၣ်ဒီး အခီပညီန့ၣ် တမ့ၢ်တၢ်နီၢ်နီၢ်ဝဲန့ၣ်လီၤ. အခီပညီန့ၣ်န့ၣ် လၢခံကတၢၢ်န့ၣ် လံာ်စီဆှံတဆၢဒိၣ်ဝဲန့ၣ်န့ၣ်မ့ၢ်ဒၣ် ကစၢ်ယွၤကမၤလိၤမၤဘၣ်က့ၤတၢ်အံၤန့ၣ်လီၤ. တၢ်တိာ်တဖၣ်န့ၣ်မ့ၢ်ဒၣ် အခီပညီန့ၣ် ပာ်ဖျါထီၣ် တၢ်မ့ၢ်တၢ်ထဲအမံၤဧိၤန့ၣ် nominalism ဒီးပာ်ဖျါထီၣ်ဝဲကစၢ်ယွၤန့ၣ်န့ၣ် ဟ့ၣ်ပလီၢ်ဝဲဒၣ် ပှၤအဝဲသ့ၣ်တဖၣ် ဒ်သိးဒီးကစၢ်ယွၤ correct them ကမၤလိမၤဘၣ်က့ၤအဝဲသ့ၣ် အဃိသတးန့ၣ် ပာ်ဖျါထီၣ်ဝဲဒၣ်လၢ ခိၣ်နၢ်ထဲလၢမံၤဧိၤန့ၣ်န့ၣ် အဝဲကဲထီၣ်ဝဲဒၣ် nominalism လၢပှၤဂီၢ်မုၢ်ကျါလီၤ. ခိၣ်နၢ်မ့ၢ်ကဲထီၣ်ထဲအမံၤဧိၤဒီး အခီပှၤဂီၢ်မုၢ်စၢ်မီန့ၣ် ကဲထီၣ်ဒၣ်ထဲမံၤဧိၤအံၤန့ၣ်လီၤ. ဒီးလံာ်စီဆှံတဘ့ၣ်အံၤ တၢ်မၤလိတဖၣ်န့ၣ် တၢ်မၤလိတဖၣ် leadership lessons န့ၣ်န့ၣ် အဝဲအံၤန့ၣ်န့ၣ် တၢ်တခါန့ၣ်မ့ၢ်ဝဲဒၣ် biographical လီၤ. Biographical စံးန့ၣ်န့ၣ် အခီပညီန့ၣ် အတၢ်အိၣ်မူ ဝံတဂၤအံၤအတၢ်အိၣ်မူန့ၣ်လီၤ. အခီပညီန့ၣ်န့ၣ် ပာ်ဖျါထီၣ်ဝဲဒၣ်တၢ်အိၣ်မူ back and forth လီၤ. ဆူမဲာ်ညါလဲၤလဲၤ ဟဲက့ၤကဒါက့ၤလဲၤ ဆူမဲာ်ညါလဲၤလဲၤ ဟဲက့ၤကဒါက့ၤလဲၤ တၢ်ဒ်န့ၣ်အသိး လၢခိၣ်နၢ်သ့ၣ်တဖၣ်တၢ်အိၣ်မူအပူၤလီၤ. ဒီး leadership lesson ခံခါတခါန့ၣ် အဝဲန့ၣ်န့ၣ်မ့ၢ်ဒၣ် improper modeling, improper modeling စ့ၢ် ပဟ့ၣ်ဒိကွၢ်လိလၢ အတလိၣ်တဃီၤယဲန့ၣ် တဘၣ်လိာ်ဖိးဒ့လိာ်အသး ပဟ့ၣ်ဒိကွၢ်လိလီၤ improper modeling တၢ်မ့ၢ်ဒိတဲာ်လၢအခီပညီန့ၣ် အခီပညီ တဘၣ်လိာ်ဘၣ်စးလိာ်အသကိးအသးန့ၣ်လီၤ. အဝဲအံၤန့ၣ် တဘျီတခီၣ်ပကဲခိၣ်ကဲနၢ် ဒီးပတဲလၢဟ့ၣ်မၤဘူၣ်မၤတီၢ်တၢ် ဘၣ်ဆၣ်ဂ့ၤ တဘျီတခီၣ်ပဟ့ၣ်တၢ်အီၤန့ၣ် တထီၣ်ဘးအီၤ ဒ်န့ၣ်စ့ၢ် ပတဲလၢပကအိၣ်ဒီးသကဲးဂ့ၤပဝးဝါ ဘၣ်ဆၣ်က့န့ၣ်ဒီး ပအိၣ်ဒီးတၢ်သူၣ်ထီၣ်သးထီၣ် သူၣ်ဟ့သးဟ့ သူၣ်က့ၣ်သးကါ ဒ်န့ၣ်စ့ၢ် အဝဲစ့ၢ်န့ၣ် အဝဲကိးဝဲဒၣ်လၢ improper modeling လီၤ. ဒီး leadership lesson သၢခါတခါန့ၣ် spirituality authority အခီပညီ သူၣ်ဂ့ၢ်သးကျိၤ အတၢ်န့ၢ်စိန့ၢ်ကမီၤန့ၣ် authority အံၤန့ၣ်န့ၣ် တၢ်စိတၢ်ကမီၤလၢဘၣ်တၢ်ဟ့ၣ်လီၤအီၤ အခီပညီန့ၣ်န့ၣ် နမ့ၢ်အိၣ်ဒီး အခီပညီန့ၣ် duty code ဒီးနမ့ၢ်အိၣ်ဒီး အဝဲအံၤန့ၣ် ပှၤသ့ၣ်ညါလၢနမ့ၢ် အခီပညီ ကသံၣ်သရၣ်တဂၤ အခီပညီ နမ့ၢ်အိၣ်ဒီး police န့ၣ်ဒီး နအိၣ်ဒီး authority လၢ အဝဲအံၤန့ၣ် ကိးဒၣ်လၢ အဃိသတးန့ၣ်ဒီး ပှၤလၢအမၤကစၢ်ယွၤအတၢ်ဖံးတၢ်မၤ အဝဲ spirituality authority, spiritual authority အံၤန့ၣ်န့ၣ် ပှၤလုၢ်တၢ်အဒိၣ်စ့ၢ်န့ၣ်ဒီး လၢအထးခိၣ် ဒီးလၢအတၢ်ကတိၤဝဲန့ၣ်န့ၣ် အဝဲကဘၣ်ဟးထီၣ်ဝဲဒၣ် အခီပညီန့ၣ်န့ၣ် ယွၤအတၢ်ကစီၣ်လီၤ. From the lips of the priest up to preserve knowledge ပှၤလုၢ်တၢ်အဒိၣ်န့ၣ် အထးခိၣ်န့ၣ်န့ၣ် ကဘၣ်ဟ့ၣ်ဝဲဒၣ် တၢ်သ့ၣ်ညါ တၢ်ကူၣ်သ့ and from the mouth man should see instruction လၢအဝဲသ့ၣ်အတၢ်ကတိၤန့ၣ် ပှၤကဘၣ်ထံၣ် တၢ်သိၣ်လိ တၢ်မၤလိမၤဘၣ်က့ၤ instructions, see instruction because he is the messenger of the Lord Almighty. အဃိသတးန့ၣ် spiritual authority အံၤန့ၣ်န့ၣ် ပှၤလၢအကတိၤတၢ် ပှၤလၢအကဲပှၤလုၢ်တၢ်အဒိၣ်ခိၣ်နၢ်ယဲန့ၣ်န့ၣ် အတၢ်စံးတၢ်ကတိၤ မ့တမ့ၢ်အဃိသတးန့ၣ်ဒီး အတၢ်အိၣ်မူသကဲးပဝးစ့ၢ်န့ၣ် ကဘၣ်ဟ့ၣ်ထီၣ်တၢ်ကစီၣ် လၢအဟဲလၢကစၢ်ယွၤအအိၣ် အဝဲန့ၣ်ကိးဝဲဒၣ်လၢ spiritual authority လၢကဘၣ်ဟဲလၢကစၢ်ယွၤ လၢယွၤအကလုၢ်ကထါအတၢ်မ့ၢ်တၢ်တီသ့ၣ်တဖၣ်အံၤန့ၣ်လီၤ. ဒီးတၢ်မၤလိလွံၢ်ခါတခါန့ၣ် တဲဒၣ်လၢ ebb and flow, ebb and flow of vitality တၢ်အိၣ်မူန့ၣ် တဘျီတခီၣ်ဒီးထီၣ် ဒီးတဘျီတခီၣ်လၢ လဲၤလီၤဆူဖီလာ်ဒ်န့ၣ်စ့ၢ် ebb and flow ဒီးလီၤပီစံးဆူၣ် လဲၤဒၣ်အသးထီၣ်လီၤထီၣ်လီၤထီၣ်လီၤ ဒ်န့ၣ်အသိးစ့ၢ်န့ၣ် အဃိသတးန့ၣ်ဒီး တၢ်ဝဲအံၤဒီး လိၣ်ဘၣ်ဝဲဒၣ် တၢ်ကသီထီၣ်က့ၤလီၤ. Renewal of life န့ၣ် renewal as a way of life အဝဲ Richard Lovelace အဝဲကွဲးတၢ်ဝဲန့ၣ် အခီပညီ renewal as a way of နတၢ်အိၣ်မူ နတၢ်ထံၣ် နတၢ်နၢ်ဟူ အခီပညီန့ၣ်န့ၣ် နတၢ်ဆိကမိၣ်ဆိကမး နတၢ်ပာ်သူၣ်ပာ်သး တၢ်ဝဲခဲလၢာ်ခဲဆ့န့ၣ် ကဘၣ်မ့ၢ်တၢ်လၢ အသီထီၣ်က့ၤ ကိးဆၢကိးကတီၢ်ဒဲး လၢယွၤအကလုၢ်ကထါအတၢ်မ့ၢ်တၢ်တီအတၢ်သိၣ်လိ လၢယွၤဒုးသ့ၣ်ညါနၤ renewal as a way of life လီၤ. ဘၣ်ထွဲလိာ်သးတနံၤဒီးတနံၤန့ၣ် ကသီထီၣ် ကဂ့ၤထီၣ် ကဒိၣ်ထီၣ်, တၢ်စံးတၢ်ကတိၤတနံၤဒီးတနံၤန့ၣ် အထူးအစီကအိၣ်အါထီၣ်ဒ်န့ၣ်စ့ၢ်နီၤ. အဝဲကိးဝဲဒၣ်လၢ renewal of a way of life လီၤ. အဃိသတးန့ၣ် a good renewal ministry ဂ့ၤစှၤန့ၣ် အဝဲအိၣ်ဝဲဒၣ်ဒီး အခီပညီ renewal ministry အသိးန့ၣ်ဒီး လၢအခီပညီန့ၣ်န့ၣ် မၤလကံအဆၢကတီၢ်စ့ၢ်ကီးလိၣ်ဘၣ်ဝဲဒၣ် တၢ်ကသီထီၣ်က့ၤလီၤ. ဒီး leadership lesson ယဲၢ်ခါတခါန့ၣ် မ့ၢ်ဝဲဒၣ် social based processing, social based processing ဆိုတာ အခီပညီန့ၣ် ပဟံၣ်ဖိဃီဖိ ဒူသဝီ အဝဲ social based processing ကဘၣ်လဲၤအသး တဆီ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 ဆူ တၢ်ဒိၣ်ထီၣ်ထီထီၣ်န့ၣ်လီၤ. အခီပညီ ဟံၣ်ဖိဃီဖိဘၣ်လီၤအသး ဒီးအခီပညီ ခိၣ်ဃၢၤန့ၣ်ဘၣ်လီၤအသး, ခိၣ်ဃၢၤဘၣ်လီၤအသးဒီး ပှၤကလုာ်ဘၣ်လီၤအသး, ထံကီၢ်ဘၣ်လီၤအသး, ဟံၣ်ဖိဃီဖိမးတဘၣ်လီၤအသးနီၤ. အဝဲ social based processing လီၤ. ဖဲအံၤန့ၣ်တဲဒၣ်လၢ unfaithful husband မၤလကံဒီးအဝဲတဲဒၣ်လိၤလိၤ လၢဝၤယဲန့ၣ်န့ၣ် အဝဲအသးတတီဘၣ်, အဝဲန့ၣ်န့ၣ် တၢ်ဘၣ်ထွဲလိာ်အသးလၢမါဒီးဝၤအဘၢၣ်စၢၤယဲန့ၣ် အဝဲဆၢန့ၣ် is vital to ministry မ့ၢ်တၢ်လၢအလီၢ်အိၣ်ဝဲဒၣ်လၢပတၢ်မၤယွၤတၢ်မၤအပူၤလီၤ. ပဆိကမိၣ်သးလၢပကအိၣ်မူလၢတၢ်အိၣ်မူ ကရူၢ်ညါပူၤ နလီၢ်နလၤမ့ၢ်ဂ့ၤ ဒ်နလီၢ်နလၤအသိးဒီးနမၤတၢ်ဘၣ်ဆၣ်က့န့ၣ်ဒီး တၢ်သူၣ်တီသးရၤမ့ၢ်တအိၣ်လၢနဟံၣ်ဖိဃီဖိ နတၢ်ဘၣ်ထွဲဒီးဖိမါအပူၤန့ၣ်လၢ န ministry နတၢ်မၤအပူၤစ့ၢ်ကီးန့ၣ်န့ၣ် အဝဲန့ၣ်န့ၣ် တဖျါထီၣ်ဘၣ်အံၤန့ၣ်လီၤ. Leadership lesson အဃုခါတခါန့ၣ်မ့ၢ်ဝဲဒၣ် major renewal principle, major renewal principle တၢ်ကသီထီၣ်က့ၤ အတၢ်ဂ့ၢ်မိၢ်ပှၢ်, အတၢ်ဂ့ၢ်မိၢ်ပှၢ်န့ၣ် မ့ၢ်ဒၣ် return to me and I will return to you လီၤ. အခီပညီန့ၣ် နကသီထီၣ်က့ၤအဂီၢ်န့ၣ်အိၣ်ဒၣ် ဟဲက့ၤဆူကစၢ်ယွၤအအိၣ်, ဟဲက့ၤဆူကစၢ်ယွၤအအိၣ်, သ့ၣ်ညါက့ၤကစၢ်ယွၤအကျဲ တၢ်မ့ၢ်တၢ်တီ, နဃုာ်တၢ်မနုၤလဲၣ်, နကတိၤကမၣ်တၢ်မနုၤလဲၣ်, အခီပညီ နတနၢ်ပၢၢ်ယွၤတၢ်အဲၣ်တၢ်ကွံဒ်လဲၣ်. ဖိမုၣ်ကပတဲတၢ်သံကွၢ်ဃိးဘီယဲန့ၣ်ဘၣ်နီၤ, အဝဲစ့ return to the နဃုာ်ကစၢ်ယွၤအတၢ်မနုၤလဲၣ်, ပဃုာ်နၤမနုၤလဲၣ်, ဒ် ပတမၤတီမၤလိလိာ်သကိးပသးလၢမနုၤလဲၣ်, ပမၤဘၣ်အၢနမံၤဒ်လဲၣ်, တၢ်ဝဲစ့န့ၣ်နီၤ, နအဲၣ်ပှၤဒ်လဲၣ် ပတသ့ၣ်ညါ, အဝဲစ့န့ၣ် ဟဲက့ၤဆူကစၢ်ယွၤအအိၣ်ဒီးနၢ်ပၢၢ်က့ၤတၢ်ဝဲန့ၣ်, အဝဲစ့ return to me, အဝဲန့ၣ် major renewal principle လၢပကဟဲက့ၤဆူကစၢ်ယွၤအအိၣ်အံၤန့ၣ်လီၤ. ဒီး special comments ဒီးအဝဲကွဲးတံၢ်ဃာ်ဝဲဝံၤဒီး အဝဲဟ့ၣ်တံၢ်ဃာ်ဝဲဒၣ် Jerome Clinton န့ၣ် အဝဲကွဲးတံၢ်ဃာ်ဝဲဒၣ် special comments အီၤန့ၣ်န့ၣ်, အခီပညီန့ၣ် တၢ်ခဲလၢာ်ခဲဆ့န့ၣ်န့ၣ် flows out of love responding to love လီၤ. Religious activity နတၢ်မၤခဲလၢာ်ခဲဆ့န့ၣ် ကဘၣ်မ့ၢ်ဒၣ်တၢ်လၢအဟဲထီၣ်လၢတၢ်အဲၣ်တၢ်ကွံအပူၤ, ဒီးတၢ်မၤထွဲက့ၤတၢ်လၢတၢ်အဲၣ်တၢ်ကွံအပူၤ, နတၢ်အိၣ်မူအပူၤန့ၣ် ကဘၣ်ဟဲထီၣ်တၢ်အဲၣ်တၢ်ကွံ ဒီးနကမၤဆၢက့ၤကယဲၢ်တၢ်ခဲလၢာ် responding to love လီၤ. နကမၤဆၢက့ၤတၢ်လၢတၢ်အဲၣ်တၢ်ကွံအပူၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပၢ်သးဘိယွၤဧၢ, ပစံးဘျုးနၤလီၤ. မ့ၢ်လံာ်စီဆှံအလီၢ်လံၤတကတြူၢ်လၢခံကတၢၢ်တဘ့ၣ်လၢအသိၣ်လိပှၤလၢပကဘၣ်ဟဲက့ၤဆူကစၢ်ယွၤအအိၣ်, ဒီးကစၢ်ယွၤကဟဲဝဲလီၤ. တၢ်တီတၢ်လိၤအမုၢ်န့ၣ် ကကပီၤထီၣ်လၢပဂီၢ်, ဒီးကမၤဘျါက့ၤတၢ်ဒီးပကစံၣ်ထီၣ် ဒ်သိဖိလၢကရၢၢ်ပူၤအသိးကသ့ဒၣ်ဝဲ, ဒူဖိသဝီဖိတၢ်အိၣ်ဖှိၣ်ဖိ ထံဖိကီၢ်ဖိ ပှၤကလုာ်ပှၤဟီၣ်ခိၣ်ဖိခဲလၢာ်ကစံၣ်ထီၣ်က့ၤ လၢတၢ်သးခုအပူၤလၢတၢ်သ့ၣ်ညါက့ၤကစၢ်ယွၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.